လါ July 31 သီနီၤ 2020, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်ခံခါတခါလၢတနံၤညါအံၤန့ၣ်နီၤ ဘၣ်ဃးဝဲဒၣ်ဒီး Wells Fargo Bank အဂ့ၢ်န့ၣ်လီၤနီၤ. ဒီးသုမ့ၢ်အိၣ်လၢအမဲရကၤန့ၣ်နီၤ Wells Fargo Bank န့ၣ် အမ့ၢ်ဝဲဒၣ် bank အဒိၣ်ကတၢၢ်လွံၢ်ဖျၢၣ်တဖျၢၣ်လၢကီၢ်အမဲရကၤနီၤ. ဒီးပှၤလၢအသူဝဲဒၣ် Wells Fargo Bank န့ၣ် အိၣ်အါမးနီၤ. ယၤနီၢ်ကစၢ်ဒၣ်လဲာ်နီၤ ယ bank န့ၣ်ကဲဝဲဒၣ် Wells Fargo မ့ၢ်နီၤ. ဒီးယသူဝဲဒၣ် Wells Fargo Bank န့ၣ် စးထီၣ်လၢယဟဲအိၣ်ဝဲဒၣ်လၢ အဝဲန့ၣ် ကီၢ်အမဲရကၤလံၤလံၤလံမ့ၢ်နီၤ. ဒီး Wells Fargo Bank န့ၣ်နီၤ အမၤကမၣ်တၢ်န့ၣ် အိၣ်ဝဲဒၣ် တဘျုးဘျီလံနီၤ. လၢအပူၤကွံာ်တနံၤအပူၤန့ၣ်နီၤ အဝဲမၤကမၣ်တၢ်အဒိၣ်အမုၢ်တခါန့ၣ်နီၤ အကဲဝဲဒၣ် အဝဲသ့ၣ်အ bank အခိၣ်န့ၣ်မ့ၢ်နီၤ မၢန့ၢ်ဆူၣ်ဝဲဒၣ်ဒ်သိးပှၤမၤလၢ bank တဖၣ်န့ၣ်နီၤ ကဘၣ်ဆါဝဲဒၣ် ကဘၣ်ဆါဝဲဒၣ်ဒ်သိး အကျိၣ်စ့သ့ၣ်မတၤသ့ၣ် မ့ၢ်အါနီၤ ဒ်သိးဆါဝဲဒၣ် insurance သ့ၣ်နီၤ ဆါဝဲဒၣ် mortgage နီၤ mortgage န့ၣ် ဒ်သိးပှၤမ့ၢ်ပှ့ၤဟံၣ်န့ၣ် ပှၤလဲၤဟံးလိာ်စ့တခါန့ၣ်နီၤ ကဲဒၣ် mortgage နီၤ. ဘျီဒ်န့ၣ် ပတဲတၢ်လဲၣ် credit card သ့ၣ်မတၤသ့ၣ်ဆါဝဲဒၣ်မ့ၢ်နီၤ. ဘျီဒ်န့ၣ် တၢ်လၢနမၤတၢ်ဒ်န့ၣ်န့ၣ်နီၤ အဝဲပှၤလၢနခိၣ်ဒိၣ်န့ၣ် အဝဲကတဲနၤ နအီၣ်ဘၣ်လၢ commission အဖီခိၣ်မ့ၢ်နီၤ. အဃိသတးန့ၣ် န customer နီၤ န customer မ့ၢ်န့ၢ်အါန့ၣ်နီၤ နန့ၢ်ဘၣ်စ့အါမ့ၢ်နီၤ. အဃိသတးန့ၣ် အဝဲသ့ၣ်ဆီၣ်သနံးဝဲဒၣ် ပှၤမၤတၢ်ဖိလၢဒ်သိး ကဟ့ၣ်လီၤဝဲဒၣ်လၢ တလါဝဲအံၤန့ၣ်နီၤ န customer ကဘၣ်န့ၢ်ဒၣ်ပှဲၤအံၤပှဲၤအံၤ ဆီၣ်သနံးဝဲဒၣ်ပှၤမၤတၢ်ဖိအဃိသတးန့ၣ်နီၤ တၢ်ကဲထီၣ်ဝဲဒၣ်လၢအပူၤကွံာ်န့ၣ်နီၤ အဝဲသ့ၣ်တဖၣ်န့ၣ် သူဝဲဒၣ် ပှၤလၢအလဲၤအိးထီၣ် bank တဖၣ်နီၤ အ customer မ့ၢ်နီၤ အ client မ့ၢ်နီၤ အ client အဝဲန့ၣ် ပှၤလၢအလဲၤအိးထီၣ် bank တဖၣ်မ့ၢ်ဂ့ၤ ပှၤပှ့ၤအဝဲသ့ၣ် insurance တဖၣ်မ့ၢ်ဂ့ၤ အတၢ်ဂ့ၢ်တၢ်ကျိၤမ့ၢ်န့ၣ်န့ၣ်နီၤ အိးထီၣ်ဝဲဒၣ် account အတူၢ်တဖၣ်နီၤ အိးထီၣ်ဝဲဒၣ် account လၢ fake တဖၣ်လၢ အဝဲန့ၣ် credit card account မ့ၢ်ဂ့ၤ အိးထီၣ်ဝဲဒၣ်ဒ်သိး ပတဲတၢ်လဲၣ် insurance account မ့ၢ်ဂ့ၤ လၢပှၤတဖၣ်န့ၣ်နီၤ ပတဲတၢ်လဲၣ်အဂ့ၢ်အကျိၤမ့ၢ်နီၤ စံးတၢ်န့ၣ်အဒိ ယလဲၤအိးထီၣ်ဝဲဒၣ် bank လၢ Wells Fargo မ့ၢ်ဧါနီၤ ဘျီယအိးထီၣ်လီၤ bank ယိယိတခါလီၤနီၤ ဘၣ်ဆၣ်ဒီးအဝဲအိးထီၣ်ဝဲဒၣ် credit card လၢယမံၤနီၤ အိးထီၣ်ဝဲန့ၣ်ဒၣ်ယၤ insurance လၢယမံၤလၢယတသ့ၣ်ညါထွဲဘၣ်နီၤ ဒ်န့ၣ်အိၣ်နီၤ အဃိသတးန့ၣ်နီၤ အဝဲသ့ၣ် အိးထီၣ်ဒ်န့ၣ်န့ၣ် အိၣ်ဝဲဒၣ်လၢအကကွဲၢ်နီၤ account လၢအကကွဲၢ်ဒီး အဝဲသ့ၣ်တဖၣ်မၤန့ၢ်အီၣ်ဝဲဒၣ်စ့လၢ account တဖၣ်န့ၣ်မ့ၢ်နီၤ အဃိသတးန့ၣ် ပဒိၣ်သ့ၣ်ညါဝဲ ပဒိၣ်သ့ၣ်ညါထွဲဘျီဒ်န့ၣ်နီၤ ပဒိၣ်အဝဲန့ၣ် ကိးထီၣ်ဝဲဒၣ်အဝဲအ CEO မ့ၢ်နီၤ CEO န့ၣ် ကဲဝဲဒၣ် ပှၤအခိၣ်ဒိၣ်ကတၢၢ်တဂၤလၢအပၢဝဲဒၣ် company မ့ၢ်နီၤ သမံသမိးဝဲဒၣ်အဝဲသ့ၣ်အ CEO လၢအဝဲန့ၣ် ဘျီၣ်ဒိၣ်ပူၤနီၤ လၢ Congress ပူၤနီၤ ဒီးပှၤသမံသမိးဝဲတဖၣ်န့ၣ်နီၤ အဝဲန့ၣ် ပဒိၣ်တဖၣ်န့ၣ်နီၤ လီၤဆီဒၣ်တၢ်အဝဲန့ၣ် senator နီၤ ပဒိၣ်မုၣ်လၢအမ့ၢ်ဒၣ် Elizabeth Warren နီၤ သမံသမိးတၢ်န့ၣ် ထံဆးမးနီၤ သံကွၢ်တၢ်သံကွၢ်သ့ၣ်မနုၤသ့ၣ်နီၤ ပှၤ CEO သ့ၣ်တဖၣ် တဲဆၢမးတဘၣ်လၢၤဘၣ် ဃ့ၢ်ပူၤအခိၣ်မးတသ့လၢၤဘၣ်ဒ်န့ၣ်သ့ၣ်နီၤ ဒီးလၢအပူၤကွံာ်န့ၣ် တၢ်သမံသမိးအီၤဒ်န့ၣ်ဒီးအဝဲ တၢ်သမံသမိးဝဲဒၣ် ပဒိၣ်ဃ့ထီၣ်ဝဲဒၣ် ကယဲၢ်အဝဲသ့ၣ်အ record မ့ၢ်နီၤ တၢ်မၤနီၣ်မၤဃါဒီး ပဒိၣ်ထံၣ်န့ၢ်ဝဲဒၣ်လၢ အလီအီၣ်တၢ်န့ၣ်နီၢ်ကီၢ်မ့ၢ်နီၤ အဃိသတးန့ၣ်နီၤ ပဒိၣ်ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲသ့ၣ်န့ၣ် ကဘၣ်လီၤက့ၤဝဲဒၣ်စ့လၢအဝဲန့ၣ် အမၤဘၣ်ဒိဝဲဒၣ်ပှၤ client မ့ၢ်နီၤ ဒ်သိးပှၤလၢအလဲၤအိးထီၣ် bank တဖၣ်အဃိသတးန့ၣ် တၢ်ကဲထီၣ်ဒၣ်ဖဲန့ၣ်တဘျီနီၤ ကဲဒၣ် national scandal နီၤ national scandal န့ၣ် ကဲဒၣ်တၢ်ဟူထီၣ်သးလီၤလၢအတဂ့ၤနီၤ ဟူထီၣ်သးလီၤလၢထံကီၢ်ဒီဘ့ၣ်နီၤ ကဲထီၣ်လၢမဟိန့ၣ်အပူၤ ဒီးစးထီၣ်ဖဲန့ၣ်န့ၣ်နီၤ Wells Fargo အ bank အဝဲန့ၣ်အ CEO ခံဂၤနီၤ ဒ်သိးအခိၣ်ဒိၣ်ကတၢၢ်လၢအပၢ company ခံဂၤန့ၣ် ဟးထီၣ်တၢ်မၤမ့ၢ်နီၤ ဟးထီၣ်ကွံာ်လၢအမူဒါဒီး အဝဲသ့ၣ်အဝဲန့ၣ် အ CEO နီၤ အခိၣ်ဒိၣ်ဟဲထီၣ်အသီတဂၤလၢအမံၤမ့ၢ်ဝဲဒၣ် Brian Stelter နီၤ Brian Stelter ဘျီဒ်န့ၣ်နီၤ အတဲဝဲဒၣ်လၢအ CEO ဟဲထီၣ်အသီနာ်က့နီၤ အတၢ်မၤလၢအတကြၢးတဘၣ်န့ၣ်မ့ၢ်နီၤ တပတုာ်ဘၣ်နီၤ ဘၣ်မနုၤဃိလဲၣ် ခဲအံၤန့ၣ်နီၤ ပဒိၣ်ထံၣ်န့ၢ်ကဒီးဝဲဒၣ်လၢနီၤ ပဒိၣ်ထံၣ်န့ၢ်ကဒီးဝဲဒၣ်လၢ ဖဲလၢ COVID-19 လီၢ်ခဲအံၤဆၢကတီၢ်န့ၣ်နီၤ ပဒိၣ်ဟ့ၣ်လီၤဝဲဒၣ် bank တနီၤန့ၣ် စ့လၢဒ်သိးကပတုာ်ဃာ်ဝဲဒၣ် mortgage payment မ့ၢ်နီၤ ဒ်သိးနမ့ၢ်ဟံးလိာ်ဝဲဒၣ်စ့လၢ bank န့ၣ်နီၤ လၢနပှ့ၤဟံၣ်အဂီၢ်မ့ၢ်ဧါ ကိးလါဒဲးန့ၣ် နဘၣ်လီၤက့ၤလီၤမ့ၢ်ဧါနီၤ နမ့ၢ်တလီၤဘၣ်အါန့ၣ် ဒ် 3 လါန့ၣ် ပှၤဟဲသ့က့ၤနဟံၣ်လီၤမ့ၢ်နီၤ အဃိသတးန့ၣ် force closing မ့ၢ်နီၤ ပှၤဟဲသ့ကွံာ်နဟံၣ်လီၤ အဃိသတးန့ၣ် ပဒိၣ်ဟ့ၣ်လီၤဝဲဒၣ်စ့လၢဒ်သိး ပဒိၣ်ဟ့ၣ်လီၤစ့တမ့ၢ်ဘၣ် ပဒိၣ်အိးထီၣ်ဝဲဒၣ်တၢ်မၤစၢၤလၢဒ်သိး bank တဖၣ်န့ၣ်နီၤ ပှၤလၢအဟံးလိာ်စ့တဖၣ် ပကတဲတၢ်လဲၣ် လီၤဝဲဒၣ်ဟံၣ်လဲမ့ၢ်တန့ၢ် ဖဲလၢတၢ်ကီတၢ်ခဲဒ်အဆၢကတီၢ်န့ၣ် အဝဲသ့ၣ်ကဆဲးလီၤဝဲဒၣ် program လၢအကဲဝဲဒၣ် mortgage forbear မ့ၢ်နီၤ mortgage forbear စံးတၢ်န့ၣ်နီၤ နကပတုာ်ဘၣ်စၢၤတၢ်ဟ့ၣ်ဝဲဒၣ်နဟံၣ်လဲလၢအဝဲန့ၣ် ပတဲတၢ်လဲၣ် ပှဲၤလါတီၢ်ပူၤလဲၣ်နီၤ နကဆဲးလီၤမ့ၢ်နီၤ အဒိန 6 လါ မ့တမ့ၢ်တနံၣ်ဧါ ဒ်န့ၣ်မ့ၢ်နီၤ ဒီး ပဒိၣ်ဟ့ၣ်ထီၣ်ဝဲဒၣ် program ဒ်န့ၣ် ဒီး Wells Fargo န့ၣ် အမၤဒ်လဲၣ်န့ၣ်နီၤ ပဒိၣ်ထံၣ်န့ၢ်ဝဲဒၣ်လၢနီၤ အဝဲသ့ၣ်တဖၣ်န့ၣ်နီၤ ပတုာ်ဃာ်ဝဲဒၣ်ပှၤအဝဲန့ၣ် အကဟ့ၣ်ဝဲဒၣ် mortgage မ့ၢ်နီၤ. စံးတၢ်န့ၣ် အဝဲန့ၣ် ပှၤတဖၣ်န့ၣ် တလဲၤဆဲးလီၤအမံၤလၢကပတုာ်ဃာ်ဝဲဒၣ်အဟံၣ်လဲဘၣ်, ကဟ့ၣ်ဝဲဒၣ်ဟံၣ်လဲ mortgage ဘၣ်. ဘၣ်ဆၣ်ဒီး Wells Fargo န့ၣ် ဆဲးလီၤန့ၢ်ဆူၣ်ဝဲဒၣ်ဒ်န့ၣ်အဃိန့ၣ်နီၤ, ပဒိၣ်ထံၣ်န့ၣ်နီၤ, ပဒိၣ်ထံၣ်န့ၣ်အဃိသတးန့ၣ်နီၤ, အဝဲန့ၣ် တနံၤညါအံၤန့ၣ်နီၤ, ပဒိၣ်မုၣ်လၢအမ့ၢ်ဝဲဒၣ် Senator Elizabeth Warren နီၤ, အဝဲဒီးအဝဲန့ၣ် Senator အဃၣ်ဃၢၤတဂၤ အဝဲန့ၣ်ဃ့ထီၣ်ဝဲဒၣ်နီၤ, ဃ့ထီၣ်ဝဲဒၣ်လၢ Senator Brian Sanchez ဃ့ထီၣ်ဝဲဒၣ်လၢ Wells Fargo အဝဲန့ၣ်အ bank အ CEO န့ၣ်နီၤ, ကတီထီၣ်ဒၣ် report နီၤ, ကတီထီၣ်ဒၣ် report လၢဘၣ်ဃးဝဲဒၣ်လၢ ပှၤလၢအ register ဝဲဒၣ်လၢကပတုာ်ဃာ်ပာ်စၢၤအ mortgage payment မ့ၢ်နီၤ, တၢ်ဟ့ၣ်ဝဲဒၣ်ဟံၣ်လဲန့ၣ် အိၣ်ပှဲၤဂၤလဲၣ်မ့ၢ်နီၤ, account တဖၣ်ခဲလၢာ်ခဲဆ့မ့ၢ်နီၤ, ဒီးပဒိၣ်ကသမံသမိးအီၤမ့ၢ်နီၤ, ဒီးအဝဲန့ၣ် ပှၤအဝဲန့ၣ် ပှၤဘၣ်မူဘၣ်ဒါလၢ Wells Fargo အီၤဒ်န့ၣ် အဆှၢန့ၢ်က့ၤဝဲဒၣ်လံာ်လၢပဒိၣ်အိၣ်ဘျီဒ်န့ၣ်နီၤ, အဝဲသ့ၣ်အီၤဒ်န့ၣ် တဲဝဲဒၣ်လၢ ဖဲလီၤဒ်သိးပတဲစၢ်လၢ COVID-19 တၢ်ဆါလီၤဒံးအဆၢကတီၢ်န့ၣ်နီၤ, အဝဲသ့ၣ်အ bank စ့ၢ်ကီးအိးထီၣ်ဝဲဒၣ် program လၢဒ်သိး ပှၤလၢအဟ့ၣ်ဝဲဒၣ် mortgage မ့ၢ်နီၤ, အဟံၣ်လဲသ့ၣ်မတၤသ့ၣ်မ့ၢ်တန့ၢ်တဖၣ်န့ၣ်နီၤ, က register ဝဲဒၣ်အဂီၢ်နီၤ, အဝဲသ့ၣ်အိးထီၣ်ဝဲနီၤ, ဘျီတဲဝဲဒၣ်လၢပှၤအါဂၤန့ၣ် register ဝဲမ့ၢ်နီၤ, ပှၤအါဂၤ register ဝဲဘၣ်ဆၣ်ဒီးလၢခံန့ၣ်နီၤ, က့ၤပဲာ်ကွံာ်ဝဲအိၣ်နီၤ, ဒီးတဲဝဲဒၣ်ပှၤတနီၤနီၤန့ၣ်နီၤ, Wells Fargo Bank န့ၣ် ပတဲတၢ်လဲၣ် သးပ့ၤနီၣ်ပဲာ်ကွံာ်န့ၢ်အီၤနီၤ, အတဲဝဲဒၣ်ဒ်န့ၣ်မ့ၢ်နီၤ, အဃိသတးန့ၣ် account တဖၣ်န့ၣ် အိၣ်တ့ၢ်ဒံးမ့ၢ်နီၤ, ဘၣ်ဆၣ်ဒီးနီၤ ပဒိၣ်ဟီဒ်န့ၣ် တဲဝဲဒၣ်လၢတၢ်ဝဲအံၤန့ၣ်နီၤ, ကဲဒၣ်တၢ်မၤဘၣ်ဒိဝဲဒၣ်ဒ်သိး client မ့ၢ်နီၤ, ပှၤလၢအဟံးလိၣ်စ့တဖၣ်နီၤ, ဘၣ်မနုၤဃိလဲၣ် နမ့ၢ်ဆဲးလီၤဃာ်ဝဲဒၣ် အဝဲန့ၣ် forbear မ့ၢ်နီၤ, ဒ်သိးလၢ နတဟ့ၣ်ဝဲဒၣ်စ့လၢအဝဲန့ၣ် တနံၣ်အတီၢ်ပူၤဧါ မ့တမ့ၢ်တလါအတီၢ်ပူၤ 6 လါအတီၢ်ပူၤအကန့ၣ်သ့ၣ် နမ့ၢ်ဆဲးလီၤပာ်န့ၣ်နီၤ, အဝဲကလဲၤန့ၢ်လၢန credit ဝံၤစ့ၢ် ကဖျါထီၣ်ဝဲဒၣ်လၢ လါဝဲလါဝဲန့ၣ် နတဟ့ၣ်စ့ဘၣ်ဒီး အါစုအါဘျီန့ၣ် ဘၣ်ဒိဝဲဒၣ်န credit လၢ လၢခံန့ၣ်နီၤ နမ့ၢ်သးလီဆှီထီၣ်ဝဲဒၣ်စ့လၢ အသီတဘျီလၢ ကဟ့ၣ်လီၤတူာ်ကွံာ်နဟံၣ်လဲန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲမ့ၢ်နီၤ, အဃိသတးန့ၣ်နီၤ ဘၣ်ဒိဝဲဒၣ်အဝဲန့ၣ် client တဖၣ်နီၤ ပှၤလၢအဟံးလိၣ်စ့တဖၣ်အ credit အဃိသတးန့ၣ်နီၤ ပဒိၣ်န့ၣ်မ့ၢ်နီၤ ပဒိၣ်န့ၣ် အဝဲဃ့ထီၣ်ဝဲဒၣ်အဝဲန့ၣ် Wells Fargo Bank အ CEO လၢကပာ်ဖျါထီၣ်သးလၢအဝဲန့ၣ် Congress ပူၤနီၤ ဒီးတၢ်ကသမံသမိးအီၤနီၤ, ဒီးအဝဲန့ၣ် ပဒိၣ်ဟီဒ်န့ၣ် တဲဝဲဒၣ်လၢ အဝဲသ့ၣ်ကဘၣ် အဝဲသ့ၣ်န့ၣ် ကဘၣ်ပတုာ်ကွံာ်ဝဲဒၣ်တၢ်တခါန့ၣ် ဒီးပှၤလၢအတ register ဘၣ်တဖၣ်ဒီး တၢ် register ဆူၣ်န့ၢ်အီၤတဖၣ်န့ၣ်နီၤ အဘၣ်လီၤန့ၢ်က့ၤဝဲဒၣ်စ့လၢအမၤဘၣ်ဒိဝဲဒၣ်ပှၤတဖၣ်န့ၣ်အဃိနီၤ, အဃိသတးန့ၣ် အကဲထီၣ်ဝဲဒၣ်န့ၣ် တမ့ၢ်လၢကဲထီၣ်ဒၣ် state ကိးဘ့ၣ်ဒဲးဘၣ်နီၤ, ဒီး Wells Fargo Bank န့ၣ် ဘၣ်သ့ၣ်သ့ၣ်အိၣ်လၢ state ကိးဘ့ၣ်ဒဲး ဘၣ်ဆၣ်ဒီးအကဲထီၣ်န့ၣ် ကဲထီၣ်ဒၣ်လၢ state 14 ဘ့ၣ်မ့ၢ်နီၤ, လၢ Alabama, Arizona, California, Florida, Kansas, Louisiana, Michigan, Missouri, New Hampshire, New Jersey, New York, North Carolina, Texas, Virginia state တဖၣ်န့ၣ်မ့ၢ်နီၤ, အဝဲန့ၣ် Minnesota တပၣ်ဘၣ်. အဃိသတးန့ၣ် သုမ့ၢ်အိၣ်လၢ state တဖၣ်န့ၣ် သုဘၣ်သံကွၢ်ဒၣ်သုပၢ်လၢမ့ၢ်အ register န့ၢ်သုလၢ mortgage freezing ဧါနီၤ, နသံကွၢ်ဒ်န့ၣ်သ့နီၤ, mortgage freezing, mortgage freezing စံးတၢ်န့ၣ် ပတုာ်ဃာ်ဘၣ်စၢၤဒၣ်တၢ်ဟ့ၣ်က့ၤဝဲဒၣ် ပတဲဒၣ်လဲၣ် စ့လၢနဟံးလိၣ်လၢနပှ့ၤဟ့ၣ်အဂီၢ်တခါန့ၣ်နီၤ. အဃိသတးန့ၣ် နသံကွၢ်အဝဲသ့ၣ်သ့မ့ၢ်နီၤ, အဝဲသ့ၣ်မ့ၢ်မၤဘၣ်ဖုးဒ်န့ၣ်အီၤဒ်န့ၣ် ဘၣ်သ့ၣ်သ့ၣ် အဝဲသ့ၣ်ကဘၣ်လီၤက့ၤနၤ စ့မ့ၢ်ဂ့ၤ ဘၣ်မၤတၢ်တမံၤမံၤမ့ၢ်နီၤ, လၢအမၤကမၣ်တၢ်ဒ်အဂီၢ်မ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Wells Fargo Bank နီၤ. Wells Fargo Bank န့ၣ် အမံၤတဂ့ၤသးတဂ့ၤအါဘၣ်နီၤ, လၢတၢ်ဆၢကတီၢ် 2 နံၣ် 3 နံၣ်အတီၢ်ပူၤနီၤ, အဝဲမၤကမၣ်သူကမၣ်ဝဲဒၣ်ဒ်သိး ပှၤအိးထီၣ် bank အဂ့ၢ်အကျိၤသ့ၣ်မတၤသ့ၣ် ဒ်သိးတၢ်ကးအံၤနီၤ အိၣ်ဝဲဒၣ်အါမးအဃိသတးန့ၣ်နီၤ, မ့ၢ်ဝဲဒၣ်တၢ်ကစီၣ်တခါ, ဒီးနမ့ၢ်ကွၢ်ဝဲဒၣ်တၢ်ကစီၣ်ဝဲအံၤန့ၣ် နကထံၣ်ဘၣ်ဝဲဒၣ်ဒ်သိး အဝဲသ့ၣ်မၤတၢ်ဒ်န့ၣ် အဝဲသ့ၣ်ဘၣ်ဘျုးနီၤ, အဝဲသ့ၣ်န့ၢ်ဘၣ်စ့ ဘၣ်မနုၤဃိလဲၣ် အဝဲသ့ၣ်မ့ၢ် freeze ဃာ်ဝဲဒၣ်န mortgage န့ၣ်, ဒီးမ့ၢ်တဲဒၣ်လၢပှၤတဟ့ၣ်ဝဲဒၣ်ယၤ mortgage န့ၣ် အိၣ်ပှဲၤအံၤဒီး ပဒိၣ်အိးထီၣ်ဝဲဒၣ် program လၢကဟ့ၣ်ပှဲၤက့ၤစ့လၢ bank န့ၣ် ဘၣ်သ့ၣ်အဝဲသ့ၣ်န့ၢ်ဘၣ်စ့နီၤ, ဒီးလၢအပူၤကွံာ်န့ၣ် အဝဲဟးအိးထီၣ်ဝဲဒၣ် account တူၢ်လၢ အဝဲန့ၣ် ပှၤလဲၤအိးထီၣ် bank တဖၣ်အမံၤန့ၣ်နီၤ, အဝဲသ့ၣ်န့ၢ်ဘၣ်စ့က့နီၤ, မၤ credit card အတူၢ်သ့ၣ်မတၤသ့ၣ်န့ၢ်ဘၣ်စ့က့မ့ၢ်နီၤ, အဃိသတးန့ၣ် ပကတဲဒ်လဲၣ်, အဝဲအံၤန့ၣ် ကဲဝဲဒၣ်တၢ်ဒိတခါလၢ ပှၤလၢအကဲဒိၣ် ပှၤလၢအအိၣ်ဒီးအလီၢ်လၤတဖၣ်ဃုာ်စ့မ့ၢ်နီၤ, ဒီးပှၤလၢအလီၢ်လၤအိၣ်တဖၣ်န့ၣ်နီၤ တၢ်တဲဝဲဒၣ် အဝဲသ့ၣ်မ့ၢ်ဃုာ်စ့မ့ၢ်နီၤ တၢ်တဟ့ၣ်ဂ့ၢ်ဝီ နီတမံၤဘၣ်, မတၤမးတလီၤဘၣ်ထီၣ်ဘၣ်, အိၣ်လီၤတၢ်သမံသမိးအီၤ တၢ်မၢအလီၤအီၣ်ဂ့ၤစ့အီၤန့ၣ်ဝံၤလီၤ. နာ်က့ပှၤလၢအဖှီၣ်သ့ၣ်နီၤ, အဒိပှၤတဂၤဝဲန့ၣ် အီၣ်တအိၣ်ဘၣ်, အီၣ်တအိၣ်ဘၣ်ဒီး လဲၤဃုတၢ်လၢပတဲတၢ်လဲၣ် Walmart လဲၤဃုကမၣ်ဆီဒံၣ်တကၤမတၤဒ်န့ၣ် ပှၤကရၤလီၤဂ့ၤလၢထံကီၢ်ဒီဘ့ၣ်နီၤ, ပလ့ၤကဖီၣ်အီၤနီၤ, ပကလဲၤအိၣ်လၢဃိာ်ပူၤပှဲၤသီပှဲၤနၤလဲၣ်. အဃိသတးန့ၣ်နီၤ အဝဲန့ၣ်တၢ်လီၤဆီဒီးပှၤကဲဒိၣ်ဒီးပှၤဖှီၣ်အဘၢၣ်စၢၤမ့ၢ်နီၤ, အဝဲန့ၣ်ကဲတၢ်မၤလိတခါ. Okay နီၤ, ဘၣ်ဃးဝဲဒၣ်လၢ Wells Fargo Bank အဂ့ၢ်န့ၣ် ပကတဲဘၣ်စဲးပှဲၤအံၤနီၤ. အဃိသတးန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်, တဘၣ်သးပ့ၤနီၣ် subscribe ဒီး like တဂ့ၤနီၤ. ဒီးတၢ်ကစီၣ်လၢယက live ဆူညါတခါန့ၣ် ဘၣ်ဃးဝဲဒၣ်လၢ စ့အဂ့ၢ်နီၤ, ဘၣ်မနုၤဃိလဲၣ် ယဘၣ်တဲစ့အဂ့ၢ်လဲၣ်န့ၣ် Republican တပၤန့ၣ် တူၢ်လိာ်ဝဲဒၣ်လၢကစဲးလဲၤဆူညါဝဲဒၣ်လၢအဝဲန့ၣ် ပတဲတၢ်လဲၣ် အ bill လၢအကွဲးတခါမ့ၢ်နီၤ. အဃိသတးန့ၣ် တၢ်လီၤဆီအိၣ်ထီၣ်စဲးအဃိကတဲပျး, အဃိသတးန့ၣ် အိၣ်ခိးဒိကနၣ်ဘၣ်ဝဲဒၣ်တၢ်ဂ့ၢ်တခါန့ၣ်စ့ၢ်ကီးန့ၣ်တက့ၢ်နီၤ. သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်. တၢ်ဘျုး.